ဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ တချုးလၢလဲၤလၢ Cambodia တၢ်ကစီၣ်ဘၣ် ယကမၤဆိလၢတၢ်ကစီၣ်တခါအံၤတစဲးနၤ, ဒီးတၢ်ကစီၣ်တခါန့ၣ်ဒီး ဘၣ်ထွဲလိာ်ဝဲဒၣ်အသးဒီးလၢမြက့ငိၤန့ၣ် ဖဲမဟါတနံၤန့ၣ်ဒီး ဘၣ်တၢ်မၤဝဲဒၣ် တၢ်ထုကဖၣ် လၢပကိးဝဲဒၣ်တၢ်မုာ်တၢ်ခုၣ်အတၢ်ဃ့ဘါထုကဖၣ်, ဒီးဖဲန့ၣ်န့ၣ်ဒီး ပသ့ၣ်ညါဘၣ်လၢအပူၤကွံာ်န့ၣ် တၢ်ကစီၣ်ကွဲးဒီးဝဲဒၣ်က့ၤ လၢကဘၣ်တၢ်ကွဲးဝဲဒၣ်သီခါခဲလၢာ်အပၢ် 1000 လၢကမၤဝဲဒၣ်တၢ်မုာ်တၢ်ခုၣ်အတၢ်ဃ့ဘါထုကဖၣ်တဘျီညါအံၤ, အဃိသတးဒီးန့ၣ်ဒီး တၢ်ကစီၣ်န့ၣ်ဒုး ယထံၣ်လၢ People Spring အဝဲကွဲးလီၤဃာ်ဝဲဒၣ်လၢပယီၤကျိာ်, အဃိန့ၣ်ဒီးဒ်သိးဒီး ယကတဲန့ၢ်ဂုာ်ဘၣ်တံၤသကိးသ့ၣ်တဖၣ်န့ၣ် ယလဲၤမၢဝဲဒၣ်ယသကိးတဂၤ လၢကမၤစၢၤယၤလၢပှၤကညီအကျိာ်န့ၣ်လီၤ. အဃိသတးဒီးန့ၣ်ဒီး အကွဲးန့ၢ်ယၤဝံၤလၢမုၢ်ဂီၤလံ, ဘၣ်ဆၣ်သနာ်က့ဒီး ခီဖျိလၢမုၢ်ဂီၤန့ၣ်ဒီး ယတၢ်ဆၢကတီၢ်တအိၣ်ဘၣ်, အဃိန့ၣ် ယဟဲက့ၤဖးဂုာ် တံၤသကိးသ့ၣ်တဖၣ် လၢတနၤညါအံၤန့ၣ်လီၤ. ဘၣ်စံးဘျုးစံးဖှိၣ်ဘၣ်အီၤဒိၣ်မး လၢအဝဲတၢ်မၤစၢၤတဘျီညါအံၤ, ကဲ တၢ်ကစီၣ်ခိၣ်တီကွဲးဝဲဒၣ် ကညီဒီကလုာ် ဖီၣ်စုကဝဲၤကရူၢ် လွံၢ်ဖု ထီၣ်ဝဲဒၣ်တၢ်မုာ်တၢ်ခုၣ်တၢ်ထုကဖၣ်အမိၢ်, အဝဲန့ၣ်မ့ၢ်တၢ်ကစီၣ်အခိၣ်တီ မုၢ်နံၤမုၢ်သီခီန့ၣ်ဒီး လါ July 27 သီ 2025 နံၣ် ဖဲမဟါတနံၤလီၤ. တၢ်ကစီၣ်ကွဲးဃာ်ဝဲဒၣ် ကွဲးဝဲဒၣ်ဆူမဲာ်ညါ ကညီကီၢ်စဲၣ် လၢဘှဲကီၢ်ဆၣ် မြက့ငိၤ ဟီၣ်ကဝီၤလီၤဆီ တနံၤအံၤ လါယူၤလံ 27 သီ ဂီၤခီတကပၤ တၢ်မၤဝဲတၢ်မုာ်တၢ်ခုၣ်တၢ်ဃ့ဘါထုကဖၣ်တၢ်အမိၢ် ကညီဒီကလုာ်စၢဖှိၣ်ကရၢ KNU စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးခိၣ်ကျၢၢ်စီကၠီၤနံၤ ပၣ်ဃုာ်ဝဲဒၣ် ဒီး KNLA ဖၣ်အကီၢ်ရ့ၣ် သုးက့နွံခိၣ်နၢ် လၢတၢ်ဖီခိၣ် လဲၤထီၣ်ပၣ်ဃုာ်ဝဲဒၣ်န့ၣ် ပှၤလၢအလဲၤထီၣ်တၢ်ဃ့ဘါထုကဖၣ်တၢ်အမိၢ် ပာ်ဖျါထီၣ်ဝဲသ့ၣ်ညါဘၣ်န့ၣ်လီၤ. တဝီညါအံၤခီန့ၣ်ဒီး မၤဝဲဒၣ်လၢမြက့ငိၤဒီးလီၤတံၢ်လီၤ. သုးက့နွံခိၣ်နၢ်န့ၣ်ဒုးလဲၤဝဲဒၣ်သ့ၣ်တၢ် ပကတဲတ့ၢ်မးလၢအိၣ်ဝဲဒၣ်လၢသုးက့နွံဟီၣ်ကဝီၤဒီး အဃိသတးဒီးန့ၣ်ဒီး ယၢၤထီၣ်ဝဲဒၣ်ဒီးအဝဲ သုးခိၣ်ကျၢၢ်ကၠီၤနံၤအမံၤက့ၤ တဲဝဲဒၣ်ပၣ်ဃုာ်လၢပှၤကျါက့ၤ ဝံၤဘျီန့ၣ်ဒီး ပှၤလၢအဂုၤအဂၤန့ၣ်ဒီး တဲဝဲဒၣ်လၢ KNLA ဖၣ်အကီၢ်ရ့ၣ် သုးက့ခိၣ်နၢ်လၢတၢ်ဖီခိၣ်သ့ၣ်တဖၣ် ဟဲထီၣ်ဝဲဒၣ် တၢ်ထုကဖၣ်တဘျီညါအံၤအမိၢ်စ့ၢ်ကီးန့ၣ်လီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ် ကညီကီၢ်စဲၣ်တၢ်မုာ်တၢ်ခုၣ်တၢ်ဘါထုကဖၣ်တၢ် အခိၣ်တီစံးတၢ်န့ၣ် ပှၤလၢကွဲမုာ်တၢ်န့ၣ် မ့ၢ်ဝဲကလုာ်ဒူၣ်ဖီၣ်စုကဝဲၤလွံၢ်ဖု ကွဲးဝဲဒၣ် နၤယက မ့ၢ်ဧါ လၢအမ့ၢ်ဝဲ မဲစမ့ၣ်သီခါဖးဒိၣ်ရဲၣ်ကျဲၤ ဒီးကွဲမုာ်ဝဲတၢ်န့ၣ်လီၤ. တၢ်ဃ့ဘါထုကဖၣ်တၢ်အမိၢ်အံၤန့ၣ် သီဘူၣ်သီခါ ထံဖိကီၢ်ဖိကမျၢၢ် ထံရူၢ်ကီၢ်သဲးပၣ်တံၣ် ကညီဖီၣ်စုကဝဲၤလွံၢ်ဖု ပှၤဘၣ်မူဘၣ်ဒါလဲၤထီၣ်ဝဲဒၣ်န့ၣ်လီၤ. ပှၤပၣ်ဃုာ်ပၣ်ဂီၢ်ဖဲအံၤန့ၣ် တဘျုးဖုတဘျုးကျးညါ ပၣ်ဃုာ်ဒီးအဝဲဒၣ်ကညီထံရူၢ်ကီၢ်သဲးပၣ်တံၣ်သ့ၣ်တဖၣ်စ့ၢ်ကီး ပှၤကမျၢၢ်သ့ၣ်တဖၣ် ဒီးကညီဖီၣ်စုကဝဲၤခဲလၢာ်လွံၢ်ဖု ပၣ်ဃုာ်ဝဲဒၣ်လၢပှၤကျါစ့ၢ်ကီး တဲဝဲဒၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်မုာ်တၢ်ခုၣ်တၢ်ဃ့ဘါထုကဖၣ်တၢ်အမိၢ်အံၤန့ၣ် KNU တကပၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးခိၣ်ကျၢၢ်စီကၠီၤနံၤ KNU ဖၣ်အကီၢ်ရ့ၣ်ခိၣ် ပဒိၣ်စီၤအီမီအ့ ဝံၤဘျီန့ၣ် KNLA သုးက့နွံသုးက့ခိၣ် သုးခိၣ်စီၤဒံၣ်ကွဲၤသ့ၣ်တဖၣ် လဲၤထီၣ်ဝဲဒၣ်န့ၣ်လီၤ. ပှၤခိၣ်ပှၤနၢ်လၢဘၣ်တၢ်ယၢၤထီၣ်အမံၤသ့ၣ်တဖၣ်န့ၣ်ဒီး ဖုကၠီၤနံၤ ဝံၤဘျီန့ၣ်ဒီး ဖၣ်အကီၢ်ရ့ၣ်ခိၣ် ပဒိၣ်အီမီအ့ ဝံၤဘျီန့ၣ်ဒီး သုးက့နွံသုးက့ခိၣ် သုးခိၣ်ဒံၣ်ကွဲၤ ပၣ်ဃုာ်ဝဲဒၣ်စ့ၢ်ကီး တဲဝဲဒၣ် ဝံၤဘျီန့ၣ် ကွဲးဝဲဒၣ် ကညီသုးခိးကီၢ်ဆၢ BGF တကပၤစ့ၢ်ကီး ဝံၤဘျီန့ၣ် ပှၤပၢၤလီၢ်ဆ့ၣ်နီၤသုးခိၣ်ထိလဲၣ် နဲၣ်ရွဲၣ်သုးခိၣ် စီၤဆံၣ်သူး ပၣ်ဃုာ်ဝဲဒၣ် ဒီးခိၣ်နၢ်အဂုၤအဂၤလၢတၢ်ဖီခိၣ်လီၢ်ကဝီၤသုးခိၣ်နၢ်တဖၣ် လဲၤထီၣ်ဝဲဒၣ်ဝံၤဒီး ကညီဒံၣ်မိၣ်ကရ့ၣ်စံၣ် တၢ်ဘၣ်ဘျုးသုးမုၢ်ဒိၣ် DKBA ဒီးကညီတၢ်မုာ်တၢ်ခုၣ်ကီၣ်ကးကရၢတကပၤ ပှၤဘၣ်မူဘၣ်ဒါ လဲၤထီၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ပၣ်ဝဲဒၣ် BGF ပၣ်ဝဲဒၣ် DKBA ပၣ်ဝဲဒၣ် PC ပၣ်ဝဲဒၣ် KNLA အလွံၢ်ဖု ကူဝဲဒၣ်ဒ်သိးဒီးတၢ်ကစီၣ် ပာ်ဖျါဝဲဒၣ်အသိးသပှၢ်ကတၢၢ်လီၤ. ဝံၤဘျီန့ၣ် တဲဝဲဒၣ်တၢ်ပညိၣ်ကွၢ်စိန့ၣ် မ့ၢ်ဝဲခါဆူညါတၢ်လဲၤကျဲန့ၣ် ဒ်သိးတၢ်ကဒိးန့ၢ်ဘၣ်တၢ်မုာ်တၢ်ခုၣ်လၢသးသမူထီ ဒီးကယံာ်ကထၢဝဲအဂီၢ် တၢ်မၤဝဲဒၣ်တၢ်မုာ်တၢ်ခုၣ်တၢ်ဃ့ဘါထုကဖၣ်တၢ်အမူးအံၤန့ၣ် ကညီဖီၣ်စုကဝဲၤလွံၢ်ဖု မတၤဒ်လဲၣ် နၤယက ဝံၤဘျီန့ၣ်ဒီး မဲစမ့ၣ် သီခါဖးဒိၣ်တၢ်ကွဲမုာ်အလံာ်ကွဲမုာ်အပူၤန့ၣ် ပာ်ဖျါဃုာ်ဝဲဒၣ်န့ၣ်လီၤ. တၢ်တခါအံၤယဖးမ့ၢ်ကမၣ်ဝံသးစူၤ ယထီၣ်ဝဲဒၣ်တၢ်တခါယ တဘျ့ဘၣ်ယထးခိၣ်ဘၣ် အဃိသတးဒီး ဒ်သိးဒီးကွဲးဝဲဒၣ်အသိးယဖးကကအံၤလီၤ. အတၢ်ပညိၣ်န့ၣ်ဒီး တဲဝဲဒၣ်ဒ်သိးဒီး တၢ်မုာ်တၢ်ခုၣ် ဒ်သိးဒီး သးသမူကအိၣ်ကၢကအိၣ်ထီကယံာ်ကထီဝဲဒၣ်ကကန့ၣ်မ့ၢ်နီၤ အဝဲန့ၣ်ဒီးမ့ၢ်ဝဲဒၣ်တၢ်မုၢ်လၢ်ကွၢ်စိန့ၣ်လီၤ. ကွဲးက့ၤဒၣ်ဆူမဲာ်ညါတစဲးဖိ တဲဝဲဒၣ်လၢအပူၤကွံာ်တနွံလါယူၤလံ 20 သီအနံၤ လါဝဲ ကီၢ်ဆၣ်မၠၣ်ကၠံငူ လီၢ်ကဝီၤလီၤဆီ တၢ်မၤဝဲတၢ်အိၣ်ဖှိၣ်ဘၣ်ဃး တၢ်မုာ်တၢ်ခုၣ်လီၢ်ကဝီၤတၢ်ဂၢၢ်တၢ်ကျၢၤ ဒီးတၢ်ဃူတၢ်ဖိးတၢ်ထံၣ်လိာ်သးအံၤန့ၣ် ကညီသုးခီၣ်ကီၢ်ဆၢကဆီတလဲကွံာ်အသး ဆူကညီဒီကလုာ်သုးမုၢ်ဒိၣ် KNA တၢ်တီၣ်ဖျါထီၣ်တၢၣ်ပီၣ်ကတိၤတဲသကိးဝဲ ဒီးတၢ်တၢၣ်ပီၣ်တဲသကိးတၢ်တပတီၢ်ဝံၤ ခဲအံၤ တၢ်ကမၤဝဲတၢ်မုာ်တၢ်ခုၣ်တၢ်ဃ့ဘါထုကဖၣ်တၢ်အမူးန့ၣ် တၢ်ဆၢတဲာ်ဝဲန့ၣ်လီၤ. အခီပညီယဲၢ်ထီၣ်က့ၤဝဲဒၣ်လၢအပူၤကွံာ်တစဲးဖိ သုဝဲသ့ၣ်တဖၣ်ထံၣ်လိာ် အိၣ်ဖှိၣ်သကိးတဲသကိးဝဲဒၣ်လၢ BGF ကကဲထီၣ် KNA အဂီၢ် ဝံၤဘျီန့ၣ်ဒီး တၢၣ်ပီၣ်ဝဲဒၣ်ကန့ၣ်ဝံၤဘျီန့ၣ်ဒီး စံးသကိးဝဲဒၣ်လၢကဲမ့ၢ်ကန့ၣ်ခီန့ၣ်ဒီး ပကမၤ တၢ်မုာ်တၢ်ခုၣ်အတၢ်ဃ့ဘါထုကဖၣ် အဃိသတးဒီးန့ၣ်ဒီး ဒ်သိးဒီးသုဝဲသ့ၣ်န့ၣ် ဖးသီဝဲဒၣ်အသိးန့ၣ် န့ၣ်ဒီး အဝဲဒၣ်တၢ်မုာ်တၢ်ခုၣ်အတၢ်ဃ့ဘါထုကဖၣ်အတၢ်ရဲၣ်တၢ်ကျဲၤဒ်သိးဒီးအသုဝဲပာ်ပနီၣ်ဃာ်ဝဲဒၣ်လၢမ့ၢ်ဝဲဒၣ် လါယူၤလံ 27 သီအံၤ မၤဝဲဒၣ်ဝံၤလံန့ၣ်လီၤ. တၢ်ဂီၤန့ၣ်ဒုးပထံၣ်ဘၣ်လၢ KIC ဖီၣ်လီၤဝဲဒၣ်အိၣ်တနီၤစ့ၢ်ကီး အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ယဆိကမိၣ်သးလၢကမ့ၢ်ဝဲဒၣ်မိၢ်ဖးဒိၣ်တခါ လၢပှၤလၢအလဲၤဘၣ်ဝဲဒၣ်သ့ၣ်တဖၣ်န့ၣ်ဒီး ပကတဲကလဲၣ်ခီလီၤ ကသူၣ်ကဖဲကသးကဖီထီၣ် ဘၣ်မနုၤအဃိသတးလဲၣ်လၢ အဝဲတၢ် မၤဝဲဒၣ်တၢ်ထုကဖၣ် တၢ်မုာ်တၢ်ခုၣ်တဘျီညါအံၤန့ၣ်ဒီး ပကတဲတ့ၢ်မးလၢကွဲဝဲဒၣ်သီဘူၣ်သီခါ မ့မ့ၢ်ဒ်သိးဒီးလံာ်တၢ်ပာ်ဖျါအသိးန့ၣ်ဒုး အပၢ်တကထိတဲဝဲဒၣ် ပကတဲတ့ၢ်မးလၢကမ့ၢ်ဝဲဒၣ်ဘူၣ်ကံကဲတခါလီၤ. ပှၤတဂၤဧၢ သီခါပၢ်တကထိမ့ၢ်ထုကဖၣ်ဘၣ်ဖုးတၢ် တဘျီဃီဒီး ယကနၣ်ဃီဘၣ်ဒီး နကနၣ်ထိၣ်ကံၢ်ထီၣ် ကသီၣ်ဖးဒိၣ်အါယၤပၢ်ယၤလီၤ. ဒီးဝဲဒၣ်ဒီးပလဲၤတတုၤလၢပှၤကျါဘၣ်ဒုး အိၣ်ဒၣ်တၢ်ပတယာ်ကၠိတၢ်လီၤ. ပှၤလၢအလဲၤဘၣ်ဝဲဒၣ်သ့ၣ်တဖၣ်ဒီး ယဆိကမိၣ်သးလၢ အသုဝဲသ့ၣ်တဖၣ်က ပလၢၢ်ဘၣ် တၢ်မၤဝဲဒၣ်တၢ်ထုကဖၣ် တၢ်မုာ်တၢ်ခုၣ်တၢ်ထုကဖၣ်အမူးတခါအံၤ ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲ အဝဲအံၤန့ၣ်ဒီး မ့ၢ်ဝဲဒၣ် People Spring အတၢ်ကစီၣ်လၢကွဲးဃာ်ဝဲဒၣ် ဟံးန့ၢ်ဒီးတဲဂုာ်တမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.